ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါဖ့ၤဘြူၤအရံ ထီၣ် 9 သီ, 2024 ဒီးပကမၤလိသကိး လံာ်ယိၤနါအဆၢဒိၣ် 4 အဆၢဖိ 1 ပၢၢ်လၢ 11 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. တနံၤတဆၢဒိၣ် တနံၤတဆၢဒိၣ်လၢပတၢ်ကျဲးစၢး မၤလိကစၢ်ယွၤကလုၢ်ကထါ ဒီးဃုနၢ်ပၢၢ်သ့ၣ်ညါ ဒိကနၣ်ဖး ကစၢ်ယွၤကလုၢ်ကထါအပူၤန့ၣ် ပတုၤဃီၤဆူလံာ်ယိၤနါလၢခံကတၢၢ်တဆၢဒိၣ်ဒီး တၢ်ဘျုးလီၤ. ကစၢ်ယွၤကသိၣ်လိကဒီးပှၤ, ဟ့ၣ်ပှၤတၢ်ကူၣ်သ့ တၢ်သးဖး တၢ်သးဆး ပကမၤနၢၤတၢ်အၢတၢ်သီ, ပှၤဟီၣ်ခိၣ်ဖိသ့ၣ်တဖၣ်ကမၤနၢၤတၢ်အၢတၢ်သီ, ထံဖိကီၢ်ဖိသ့ၣ်တဖၣ်ကမၤနၢၤတၢ်အၢတၢ်သီ, ဒီးပကဒိးဘၣ်က့ၤယွၤတၢ်သးကညီၤ ယွၤအဘျုးအဖှိၣ်ကသ့ဒၣ်ဝဲ, လံာ်တဘ့ၣ်အံၤ သိၣ်လိပှၤ မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ယိၤနါအဆၢဒိၣ် 4 အဆၢဖိ 1 ပၢၢ်လၢ 11 အတၢ်ဂ့ၢ်မိၢ်ပှၢ်လၢခဲခါကျိာ်န့ၣ် စီၤယိၤနါအတၢ်သးဒိၣ် ဒီးယွၤအတၢ်သးကညီၤအံၤန့ၣ်လီၤ. စီၤယိၤနါန့ၣ် အသးဒိၣ်ဝဲဒၣ်လၢကစၢ်ယွၤတစံၣ်ညီၣ်ပှၤဝ့ၢ်ဖိသ့ၣ်တဖၣ်, ဒီးအဝဲအသးဒိၣ်ဝဲ ပှၤအၢပှၤသီသ့ၣ်တဖၣ်န့ၣ် ပီၢ်ယၢ်လီၤက့ၤသးမူ, ဒီးအဝဲဝံအီၤန့ၣ်တဘၣ်သူၣ်ဘၣ်သး, ဒီးဝံအီၤန့ၣ် အိၣ်ဝဲဒၣ်လၢကစၢၢ်ခိၣ်ဒီးကွၢ်လီၤဝဲဒၣ် ဝ့ၢ်တဝ့ၢ်အံၤ ကဃၣ်ကီၤက့ၤအသးဆူတၢ်အၢတၢ်သီဆံးလဲၣ်, ဒီးအိၣ်လၢတၢ်ကိၢ်တၢ်ဂီၤ မုာ်တၢ်ကိၢ် ဒီးမးတိဖိတခိၣ်န့ၣ် ဟဲမဲထီၣ်, ဒီးမးတိဖိလၢအမဲထီၣ်န့ၣ်န့ၣ် အဝဲတၢ်ဖိဃၢ်အအီၣ်ဒီးသံကွံာ်လီၤ. ပှၤအၢပှၤသီန့ၣ် ပီၢ်ယၢ်လီၤက့ၤသးမူ, ဒီးမးတိဖိတခိၣ်လၢအမဲထီၣ်လၢအဂီၢ်လၢအဟ့ၣ်အီၤတၢ်ကဒုအသံ, အဃိသတးစီၤယိၤနါန့ၣ် အသူၣ်ထီၣ်သးထီၣ် ဘၣ်ဆၣ်က့ၤအီၤန့ၣ်ဒီး လံာ်စီဆှံတဘ့ၣ်အံၤန့ၣ် သိၣ်လိပှၤလၢယွၤအတၢ်သူၣ်ကညီၤသးကညီၤ သူၣ်အိၣ်သးအိၣ် ပှၤအၢပှၤသီသ့ၣ်တဖၣ် ဒ်သိးဒီးကပူၤဖျဲးထီၣ်ဝဲဒၣ်လၢ အတၢ်စံၣ်ညီၣ်တၢ်အၢတၢ်သီအတၢ်ဒဲးဘးအံၤန့ၣ်လီၤ. အဝဲအံၤန့ၣ်မ့ၢ် တၢ်ဂ့ၢ်မိၢ်ပှၢ်ခဲခါကျိာ်န့ၣ်လီၤ. Life Application Bible န့ၣ်စံးဝဲဒၣ်လၢ Jonah's anger and God's kindness, စီၤယိၤနါအတၢ်သးထီၣ် ဒီးကစၢ်ယွၤအတၢ်သးကညီၤအံၤန့ၣ်လီၤ. Bible Knowledge Commentary န့ၣ် ဟ့ၣ်တဂၤတၢ်နီၤဖးခံခါန့ၣ်လီၤ. တၢ်နီၤဖးတၢတမံၤန့ၣ် The displeasure of Jonah, ယိၤနါအတၢ်သူၣ်တမုာ်သးတမုာ်, အဝဲအဆၢဖိ 1 ပတုၤလၢ 5, ဒီးနီၤဖးလီၤဝဲဒၣ်လၢတၢတမံၤန့ၣ်န့ၣ် ကးဒိၣ်န့ၣ် Jonah's anger, စီၤယိၤနါအတၢ်သးထီၣ်, အဆၢဖိ 1, ဒီးခံခါခါန့ၣ် Jonah's prayer, စီၤယိၤနါအတၢ်ထုကဖၣ်, ထုကဖၣ်ဒီးအဝဲကသံဝဲဒၣ်, အဆၢဖိ 2 ပတုၤလၢ 3, ဒီးတၢ်နီၤဖးဂၤဆံအံၤန့ၣ် Jonah's action, စီၤယိၤနါအတၢ်ဖံးတၢ်မၤန့ၣ်လီၤ. အဆၢဖိ 4 ပတုၤလၢ 5, ဒီးတၢ်ဂ့ၢ်ခံမံၤတမံၤအံၤန့ၣ်န့ၣ် The explanation of the Lord, ကစၢ်ယွၤအတၢ်တဲနၢ်ပၢၢ်က့ၤတၢ်သ့ၣ်တဖၣ်အံၤန့ၣ်လီၤ. အဆၢဒိၣ် 6, အဆၢဖိ 6 ပတုၤ 11 န့ၣ် နီၤဖးလီၤကးဒိၣ်အံၤန့ၣ်န့ၣ် The illustration prepared, ကစၢ်ယွၤကတဲဖျါတၢ်ဂ့ၢ်အံၤန့ၣ်န့ၣ် တၢ်အဒိအတဲာ်န့ၣ်န့ၣ် ကစၢ်ယွၤကတဲာ်ကတီၤလၢမးတိတဖၣ်ဟဲမဲထီၣ်န့ၣ်လီၤ. အဆၢဖိ 6 ပတုၤလၢ 8, ဒီးခးကဝီၤန့ၣ် The explanation stated, ဒီးကစၢ်ယွၤတဲနၢ်ပၢၢ်က့ၤစီၤယိၤနါ အဝဲဘၣ်တၢ်ပာ်ဖျါထီၣ်အဆၢဖိ 9 ပတုၤလၢ 11 န့ၣ်လီၤ. အဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် မူသံသးထီၣ်သ့ဧါဝံဒီး တၢ်လၢယွၤအဝံတဂၤအံၤန့ၣ်န့ၣ် မ့ၢ်ဘၣ်သံဒီးကသံဒၣ်မဆါ, ပှၤတ့ၢ်လီၤလၢပီၣ်လဲၣ်ညါပူၤဒီး အဝဲမ့ၢ်သံဒီးကသံဒၣ်မဆါ, ဒီးအဝဲန့ၣ်န့ၣ် အဝဲတုၤမ့ၢ်တၢ်န့ၣ်ဒီး ပှၤဝ့ၢ်နံၤဝဲပူၤဖျဲးဒီး အဝဲစံးဝဲဒၣ်လၢ ယသံန့ၣ်ဂ့ၤန့ၣ် ယမူတဂ့ၤလီၤ. အဝဲတဲဒၣ်ဒူဒူလီၤ. အဃိသတးန့ၣ်ဒီး ပမၤလၢ မူသံ ဒီးအဝဲသးထီၣ် သ့ဧါဝံ, တၢ်လၢယွၤအဝံန့ၣ်န့ၣ် ပအိၣ်မူလၢပတၢ်ဘၣ်ပသးဒၣ်ဝဲတသ့ဘၣ်. ပဘၣ်အိၣ်မူဒၣ်လၢဒၣ်ကစၢ်ယွၤအတၢ်ဘၣ်အသးအဖီခိၣ်အံၤန့ၣ်လီၤ. အဃိသတးဒီးပမၤထါဒီးပစံးလၢ မူသံသ့သးထီၣ်သ့ဧါဝံ, ယွၤဘျုးတၢ်မူတမ့ၢ်သံ. အဃိသတးန့ၣ်ဒီး ကစၢ်ယွၤန့ၣ်အိၣ်ဒီးအဘျုးအဖှိၣ် အတၢ်အဲၣ်တၢ်ကွံ အတၢ်သူၣ်ကညီၤ အတၢ်သးကညီၤ အဃိသတးန့ၣ်န့ၣ်ဒီး နသံတသ့ဘၣ်ဒီး အိၣ်ဒၣ်နဘၣ်မူလီၤ. ပှၤတၢ်ဒဲးဘးဖိစၢ်သံတသ့အိၣ် အိၣ်ဒၣ်ကဘၣ်မူလီၤ. ယွၤဘျုးတၢ်မူတမ့ၢ်သံအံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လၢပမၤလိသကိးလီၤ. ဒီးတၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 11 လီၤ. အဆၢဖိ 11 န့ၣ်မ့ၢ် လံာ်စီဆှံဒီတဘ့ၣ်ညါအတၢ် အ key verse လီၤ. ဒီးနံၤနဝ့ဝ့ၢ်ဖးဒိၣ်တဖျၢၣ်န့ၣ် ဖဲပှၤလၢအတသ့ၣ်ညါအစုထွဲဒီးအစုစ့ၣ်အဆၢဘၣ် အိၣ်ဝဲ 1 ကလးအဘျီ 12 အဝဲ 1 ကလီၢ် 2 ကလးန့ၣ် အဘျဲၣ်ဒီးဆၣ်ဖိကီၢ်ဖိအဒၢအါကလဲာ်န့ၣ် ယဲဒၣ်အံၤ တသးလီဘၣ်အီၤဘၣ်. အဝဲန့ၣ်န့ၣ် မ့ၢ်တၢ်လၢကစၢ်ယွၤတ့လီၤ ကစၢ်ယွၤပာ်လီၤဒီး ဆၣ်ဖိကီၢ်ဖိအဒၢလၢအအါထီၣ် ပှၤကညီအနီၣ်ဂံၢ်နီၣ်ဖီလၢအအါထီၣ်ယဲန့ၣ် အိၣ်ဒၣ်မ့ၢ်ဒၣ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကစၢ်ယွၤလူလီၤ ဘၣ်ဆၣ်ပှၤယဲန့ၣ် အၢဝဲသီဝဲဒ်ဒီးကစၢ်ယွၤမၤတဘၣ်. အဃိသတးကစၢ်ယွၤသးလီ ကစၢ်ယွၤဆှၢအီၤဒ်သိးဒီးကပီၢ်ယၢ်လီၤက့ၤအသး ဒီးကဒိးန့ၢ်ဘၣ်က့ၤ တၢ်အုၣ်က့ၤခီၣ်က့ၤအဂီၢ်အံၤန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ်တၢ်ကလုၢ်ထူန့ၣ်လီၤ. တၢ်ကတိၤလၢညါန့ၣ်န့ၣ် သူၣ်ကိၢ်သးထီၣ် ဝံစံၣ်သံ အဝဲန့ၣ်အသးကိၢ်အသးထီၣ် အသူၣ်ကိၢ်အသးကိၢ်ဝဲဒၣ်လၢ အကွဲးထံၣ်ဝဲဒၣ်လၢ ပှၤဝ့ၢ်နံၤနဝ့ဖိယဲန့ၣ်လီၤ. ပူၤဖျဲးလၢတၢ်ကမၣ်တၢ်စံၣ်ညီၣ်တၢ်ဒဲးဘး ဒီးမၤတိတခိၣ်န့ၣ်န့ၣ် သံဝဲဒီးအဝဲသးထီၣ်ဝဲဒၣ် ယသံန့ၣ်ဂ့ၤလီၤ. အဝဲသးထီၣ်တုၤယသံန့ၣ်ဂ့ၤလီၤ. အဃိသတးန့ၣ်ဒီး တၢ်ကတိၤလၢညါ သူၣ်ကိၢ်သးထီၣ် ဝံစံၣ်သံ ခဲလၢာ်ဘျုးဒိၣ်သုတသံ, တၢ်ဘၣ်တ့ခဲလၢာ်န့ၣ်မ့ၢ်ဒၣ် ကစၢ်ယွၤအဘျုးအဖှိၣ် လၢအသုတသံဝဲဒၣ်အဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ် ဖဲ 2 ပ့းတရူးအဆၢဒိၣ် 3 အဆၢဖိ 9 န့ၣ်စံးဝဲဒၣ်, ကစၢ်တမၤယံာ်မၤနီၢ်တၢ်လၢအတၢ်စံးပာ်အဂ့ၢ်အကျိၤ ဒ်သိးပှၤကညီတနီၤနီၤ ပာ်တၢ်ကမၣ်ယံာ်မၤနီၢ်အသးအသိးန့ၣ်, ပာ်တၢ်မၤယံာ်မၤနီၢ်အသးအသိးန့ၣ်ဘၣ်. မ့မ့ၢ်မ့ၢ်အဝံသးစူၤ သုဃဲဃဲၤလီၤ. အဂ့ၢ်ဒ်အံၤ, တဘၣ်ဘၣ်အသးလၢ ပှၤကတုၤလၢတၢ်ဟးဂူာ်ဟးဂီၤနီတဂၤဘၣ်. မ့ၢ်လၢပှၤခဲလၢာ်ကန့ၢ်ဘၣ်တၢ်ပီၢ်ယၢ်လီၤက့ၤအသးလီၤ. အဃိသတးန့ၣ်န့ၣ်ဒီး ကစၢ်ယွၤန့ၣ်အသးအိၣ်ဝဲဒၣ်လၢ ပှၤခဲလၢာ်ကပီၢ်ယၢ်လီၤက့ၤအသး ဒီးကဒိးန့ၢ်ဘၣ်က့ၤတၢ်မူအဂီၢ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ယိၤနါသးထီၣ် ယွၤဘျုးဃ့ၢ်, ယသံဂ့ၤန့ၣ်မူတက့ၢ်. အဃိသတးကစၢ်ယွၤန့ၣ် တစံၣ်ညီၣ် စီၤယိၤနါန့ၣ် အသးထီၣ်ဝဲဒၣ် မ့ၢ်လၢကစၢ်ယွၤတစံၣ်ညီၣ်ဝဲဒၣ် ဝ့ၢ်နံၤနဝ့အဃိသတးဒီး အဝဲတဲက့ၤဝဲဒၣ် အဃ့ၢ်တၢ်အဂ့ၢ်ယဲန့ၣ်လီၤ. အဝဲဒၣ်ဃ့ၢ်ဝဲဒၣ်ဆူတၤၡံၣ်အဂ့ၢ်န့ၣ်လီၤ. အဝဲဒၣ်အဆၢဖိ 1 ပလၢ 4, အဝဲတၢ်မၤလိတၢ ယိၤနါသးထီၣ် ယွၤဘျုးဃ့ၢ်, ယသံဂ့ၤန့ၣ်မူတက့ၢ်. ဒီးစီၤယိၤနါအသူၣ်ကိၢ်အသးဂီၤဒိၣ်မး, ဒီးအသးထီၣ်ဝဲလီၤ. ဘါထုကဖၣ်ယွၤဒီးစံးဝဲဒၣ်, ယွၤဧၢ, အဝဲအံၤမ့ၢ်ယကလုၢ်လၢယအိၣ်ဒံးလၢယကီၢ်ဒၣ်ယဲအပူၤတမ့ၢ်ဘၣ်. မၤသးဒ်န့ၣ်ဒီး ယဃ့ၢ်ဆိလၢနမဲာ်ညါဆူတၤၡံၣ်လီၤ. အဂ့ၢ်ဒ်အံၤ, သ့ၣ်ညါလၢနမ့ၢ်ကစၢ်လၢအသးကညီၤတၢ် ဒီးသးအိၣ်တၢ်, ဒီးအသးထီၣ်ကီ ဒီးအဘျုးအဖှိၣ်အိၣ်အါ, ဒီးနပီၢ်ယၢ်လီၤက့ၤနသးလၢတၢ်အၢအဂ့ၢ်လီၤ. ဒီးခဲကနံၣ်အံၤ ယွၤဧၢ, ဟံးန့ၢ်ယသးသမူလၢယၤတက့ၢ်. အဂ့ၢ်ဒ်အံၤ, ယသံဂ့ၤန့ၣ်ယမူတက့ၢ်လီၤ. ဒီးယွၤစံးဘၣ်အီၤ, နသးထီၣ်န့ၣ်ဂ့ၤစ့ၢ်ကီးဧါ. အဃိသတးန့ၣ် ပှၤအၢဆၢန့ၣ် ပီၢ်ယၢ်လီၤက့ၤသးမူ, ဒီးနဲန့ၣ်နသးထီၣ်ဒီးနဆၢသံလီၤက့ၤနသး, အဝဲန့ၣ်ဂ့ၤဧါ. အခီပညီန့ၣ်န့ၣ် တၢ်လၢစီၤယိၤနါန့ၣ်န့ၣ် လၢအဝဲဃ့ၢ်ဝဲဒၣ်န့ၣ် အဝဲပာ်သူၣ်ပာ်သး အဝဲမ့ၢ်သံကသံတၢ်မဆါ, ပှၤဝ့ၢ်နံၤနဝ့ဖဲမ့ၢ်ဘၣ်တၢ်စံၣ်ညီၣ်ဒီး ဟးဂီၤကွံာ်ခဲလၢာ်ခဲဆ့န့ၣ်ဂ့ၤလီၤ. အဂ့ၢ်ဒ်အံၤ, ပှၤတကလုာ်န့ၣ်မ့ၢ်ဒၣ် ပှၤအၢပှၤသီ, ပှၤကီပှၤခဲ, ပှၤမၤနးမၤဖှီၣ်, တၢ်သိၣ်တအိၣ် တၢ်သီတအိၣ်, တၢ်ပီၢ်ယၢ်လီၤက့ၤသးတအိၣ်, ဒီးအိၣ်ဒၣ်ထဲဒၣ် မၤနၢၤမၤကျံၤဆီၣ်ဘံၣ်ဆီၣ်ဘၢတၢ်န့ၣ်လီၤ. အဃိသတးန့ၣ်န့ၣ်ဒီး စီၤယိၤနါန့ၣ် ပာ်ဖျါထီၣ်က့ၤအတၢ်ပာ်သူၣ်ပာ်သး လၢညါအဆိကတၢၢ် လၢအဝဲဃ့ၢ်ဝဲန့ၣ်မ့ၢ်လၢယွၤအိၣ်ဒီးအတၢ်သးကညီၤ, အတၢ်သးကညီၤအဘျုးအဖှိၣ်အဒိၣ်အအါအဃိအံၤန့ၣ်လီၤ. အဝဲအံၤမ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤန့ၣ် ယိၤနါဟးဝ့ၢ်ပူၤဆူခိ, အခီပညီကစၢ်ယွၤတစံၣ်ညီၣ်အဃိသတးန့ၣ်ဒီး အဝဲဒၣ်တအိၣ်ဝဲလၢပှၤဝ့ၢ်ဖိအကျါလၢၤ, အဝဲဒၣ်လဲၤဒၣ်ဆူခိလၢကစၢၢ်တဖျၢၣ်အလိၤန့ၣ်ဒီး ကွၢ်တၢ်သးခုမးတိဃိ အဝဲကွၢ်တၢ်, ဒီး J. Vernon McGee အီၤန့ၣ် အဝဲမၤ interpretation စီၤယိၤနါန့ၣ်ကွၢ်ဝဲဒၣ်လၢ ဝ့ၢ်တဝ့ၢ်အံၤ မ့ၢ်ပီၢ်ယၢ်လီၤက့ၤအသးအဃိ ဘၣ်ဆၣ်က့န့ၣ် မ့ၢ်လၢအမၤတ့ၢ်တၢ်အၢအဃိသတးန့ၣ်ဒီး ကဃၣ်ကဒါက့ၤအသးဆူတၢ်အၢဒီးကစၢ်ယွၤအတၢ်စံၣ်ညီၣ်ကဘၣ်ဝဲဒၣ်သ့ၣ်တဖၣ်, ဒီးအခီပညီကးဒီးမ့ၣ်အူကဟဲလီၤဧါဒ်န့ၣ်စ့ၢ်န့ၣ်ဒီး အဝဲဒၣ်ထီၣ်ထီၣ်ဆူခိဒီးအဝဲကွၢ်ဝဲဒၣ် ဝ့ၢ်တဝ့ၢ်အံၤ တၢ်ကိၢ်တၢ်ဂီၤဘၣ်အီၤလီၤ. ဒီးကစၢ်ယွၤဒုးမဲထီၣ်မးတိဖိတခိၣ်ဒီးအဝဲသးခုဝဲဒၣ်အံၤန့ၣ်လီၤ. အဝဲတၢ်မၤလိခံလီၤ. အဆၢဖိ 5, 6 လီၤ. ဒီးစီၤယိၤနါဟးထီၣ်လၢဝ့ၢ်ပူၤဆူခိဒီးဆ့ၣ်နီၤဝဲလၢဝ့ၢ်မုၢ်ထီၣ်တခီ, ဒီးမၤထီၣ်ဒဲတဖျၢၣ်ဒီးဆ့ၣ်နီၤဝဲလၢအပူၤ လၢကဒုအပူၤ လၢကထံၣ်ဘၣ်တၢ်လၢအကမၤအသးလၢဝ့ၢ်န့ၣ်လီၤ. ဒီးယွၤကတဲာ်ကတီၤမးတိတထံး ဒီးဒုးဒိၣ်ထီၣ်အီၤလၢစီၤယိၤနါအဖီခိၣ် ဒ်သိးအကလီကဒုလၢအခိၣ် ဒီးမၤပူၤဖျဲးအီၤဒီးတၢ်အၢလီၤ. ဒီးစီၤယိၤနါသးခုလၢမးတိအဃိဒိၣ်မးလီၤ. အခီပညီန့ၣ် ယွၤအဘျုး ယွၤအတၢ်သးကညီၤ ယွၤအတၢ်အုၣ်က့ၤခီၣ်က့ၤပှၤဝ့ၢ်ဖိအီၤန့ၣ် စီၤယိၤနါတသးခု, စီၤယိၤနါသးခုလၢမးတိဖိတခိၣ် လၢအမဲထီၣ်ဒီးဒုးကဒုအီၤအဃိ ဒီးအဝဲကွၢ်ဝ့ၢ်တဝ့ၢ်အံၤ ဒ်လံလဲဒၣ်လၢတၢ်သးထီၣ်အပူၤလီၤ. အခီပညီမ့ၢ် အခီပညီယွၤအတၢ်စံၣ်ညီၣ်ကလီၤဘၣ်ဆံးလံလဲၣ်အံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. အဃိသတးန့ၣ်ဒီးပအိၣ်လၢထံတဘ့ၣ်ကီၢ်တဘ့ၣ်အပူၤ ဒီးတဘျီတခီၣ်န့ၣ် တၢ်ဂ့ၤဘၣ်ပှၤအၢပှၤသီယဲန့ၣ်အဖီခိၣ် ဘၣ်သ့ၣ်သ့ၣ်ဒီးကပီၢ်ယၢ်လီၤက့ၤအသးလီၤ. ပတဲတဘၣ်ဒ်န့ၣ်, ဒီးဝဲန့ၣ်ပကွၢ်ဒီးပသးတမုာ် ဘၣ်ဆၣ်က့အီၤန့ၣ်ဒီး တၢ်ဘျုးတၢ်ဖှိၣ်မ့ၢ်တဘၣ်ပှၤထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ပသးခုဒံးဒၣ်လၢဒၣ်ပတၢ်အိၣ်မူအတၢ်လဲၤအပူၤအံၤန့ၣ်လီၤ. တၢ်မၤလိခံလီၤ. တၢ်မၤလိသၢခါတခါန့ၣ် ဖိဃၣ်အီၤ, ဖိဃၣ်အီၤမးတိလီၤဘဲ တၢ်ဖိဃၣ်ဟဲအိၣ်ထီၣ်, ဒီးတၢ်ဖိဃၣ်န့ၣ်အီၣ်ဝဲဒၣ်မးတိတခိၣ်ဒီး မးတိန့ၣ်လီၤဘဲလီၤ. မုၢ်ဆဲးလီၤဘှါ ဃ့သံဝဲ, ဒီးအဃိသတးန့ၣ်ဒီး ဝံတဂၤန့ၣ် မုၢ်ဆဲးလီၤဘၣ်အီၤဒီးအဝဲလီၤဘှါဒီးအဝဲဒၣ် ဃ့ဝဲဒၣ်လၢကသံဝဲဒၣ်အံၤန့ၣ်လီၤ. အဆၢဖိ 7 ပတုၤလၢ 8 လီၤ. အဃိသတးန့ၣ်ဒီး ပမ့ၢ်ဆၢလၢပှၤဂၤကသံအဃိသတးန့ၣ်ဒီး တဘျီတခီၣ်စ့ၢ်ကီးန့ၣ် ကမ့ၢ်ဒၣ်တၢ်လၢပဆၢလီၤက့ၤပသး လၢပကဘၣ်စ့ၢ်ကီးတၢ်သံအဂီၢ်အံၤန့ၣ်လီၤ. မုၢ်ဆ့ၣ်ထီၣ်တနံၤဂီၤဂီၤလၢဂီၤဂီၤန့ၣ် ယွၤကတဲာ်ကတီၤတၢ်ဖိဃၣ်တဘိ, ဒီးအတၢ်အီၣ်မးတိ ဒီးအလၣ်လီၤဘဲဝဲလီၤ. ဒီးလၢမုၢ်ဟဲထီၣ်န့ၣ် တၢ်မၤအသးလၢယွၤကတဲာ်ကတီၤကလံၤကိၢ်လၢမုၢ်ထီၣ်တခီ, ဒီးမုၢ်ဆဲးဘၣ်စီၤယိၤနါအခိၣ်ဒီးလီၤဘှါဝဲဒီးဃ့ဝဲလၢအကသံဝဲလီၤ. ဒီးစံးဝဲဒၣ်, ယသံဂ့ၤန့ၣ် ယမူတက့ၢ်လီၤ. အခီပညီန့ၣ်န့ၣ် အဝဲဒၣ်တအဲၣ်ဒိးတၢ်မူနီတခါ, ပှၤဂၤအတၢ်မူအီၤဒီးတအဲၣ်ဒိးဝဲ, အတၢ်မူအီၤဒီးတအဲၣ်ဒိး, ဒီးတၢ်လၢအဘၣ်ကွၢ်ဆၢၣ်မဲာ်စ့ၢ်ကီးန့ၣ်ဒီး တၢ်ဘျုးတၢ်ဖှိၣ်လၢအဘၣ်အီၤခီဖျိမးတိတခိၣ်စ့ၢ်ကီးန့ၣ်သံဝဲဒၣ်. အဃိသတးန့ၣ်န့ၣ်ဒီး ပှၤလၢအလဲၤခီဖျိတၢ်သံ ဒီးပှၤလၢအလဲၤခီဖျိဝဲဒၣ်တၢ်အၢ, ဒီးတၢ်သူၣ်ကိၢ်သးကိၢ်သူၣ်ဂီၤသးဂီၤယဲန့ၣ်န့ၣ်, မ့မ့ၢ်နာ်သက့ယွၤ အဝံဖး, အဝံတဂၤဘၣ်ဆၣ်က့န့ၣ်ဒီး အဲၣ်ဒိးဝဲဒၣ်လၢကသံဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ် သးထီၣ်ဃ့သံယွၤတပျဲၤ, ဝ့ၢ်ဒိၣ်ယွၤတ့ ဒုးမူဝဲလီၤ. ဝ့ၢ်ဒိၣ်န့ၣ် ကစၢ်ယွၤတ့လီၤ, ကစၢ်ယွၤအဲၣ်လီၤ, ကစၢ်ယွၤကဒုးမူအဝဲဒၣ်သ့ၣ်တဖၣ်အံၤန့ၣ်လီၤ. သးထီၣ်ဃ့သံယွၤတပျဲၤ, နသးထီၣ်န့ၣ်တဂ့ၤဘၣ်, တဘၣ်သံတဂ့ၤ. ယၤန့ၣ်ယမ့ၢ်ကစၢ်ယွၤလၢအဲၣ်ဒိးတၢ်ခဲလၢာ်ကမူလီၤ. အဃိသတးန့ၣ်ဒီး ယွၤဝံလၢအသးထီၣ်ဘၣ်တၢ်အၢတၢ်သီလၢတၢ်စံၣ်ညီၣ်တဘၣ်အီၤစ့ၢ်ကမူဝဲ, ဒီးဒ်န့ၣ်အသိးန့ၣ်ဒီး ဝ့ၢ်လၢအမၤတၢ်အၢတၢ်သီတၢ်ဒဲးဘးစ့ၢ်ကီးန့ၣ် ကပီၢ်ယၢ်လီၤက့ၤအသးဒီးကမူဝဲ, ပ ပှၤခဲလၢာ်ကမူဝဲ အဝဲန့ၣ်န့ၣ် မ့ၢ်ဝဲဒၣ်ယွၤအတၢ်သူၣ်ကညီၤသးကညီၤ ဒီးယွၤအတၢ်အဲၣ်ဒိးအံၤန့ၣ်လီၤ. အဆၢဖိ 9 ပလၢ 11 လီၤ. ဒီးယွၤစံးလၢစီၤယိၤနါ, နသးထီၣ်လၢမးတိအဃိ ဂ့ၤစ့ၢ်ကီးဧါ. ဒီးစံးဝဲဒၣ်, ယသးထီၣ်တုၤယသံန့ၣ်ဂ့ၤလီၤ. အခီပညီန့ၣ်န့ၣ် ပှၤဝ့ၢ်ဖိလၢအအၢအသီန့ၣ် ကစၢ်ယွၤဒုးမူအီၤ, မးတိဖိတခိၣ်လၢအဟဲမဲထီၣ်လၢယွၤအဘျုး ကစၢ်ယွၤမၤသံကဒီးအီၤ, ဒီးအဝဲတဲ ယသးထီၣ်တုၤယသံန့ၣ်ဂ့ၤလီၤ. ဒီးယွၤစံးဝဲဒၣ်, နသးလီမးတိလၢနတမၤဘၣ်တၢ်လၢအဂီၢ်ဘၣ်, လၢနတဒုးဒိၣ်ထီၣ်ဘၣ် လၢအမဲထီၣ်လၢမုၢ်တနၤဖိ ဒီးဟးဂီၤလၢမုၢ်တနၤဖိလီၤ. အခီပညီန့ၣ်န့ၣ် လၢမုၢ်တနၤဖိလၢ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဘၣ်နၤန့ၣ် လီၤမၢ်ကွံာ်, နတမၤတၢ်နီတမံၤ, ဒီးဘၣ်နၤဒီးလီၤမၢ်ကွံာ်ဒီးနသးထီၣ်လီၤဂ့ၤဧါဒီး အဝဲတဂ့ၤဘၣ်. အဃိသတးန့ၣ် ကစၢ်ယွၤတဲလၢ ဝ့ၢ်နံၤနဝ့ဝ့ၢ်ဖးဒိၣ်တဖျၢၣ်န့ၣ် ဖဲပှၤလၢတသ့ၣ်ညါအစုထွဲဒီးအစုစ့ၣ်အဆၢဘၣ်. အဝဲန့ၣ် ပှၤတနီၤနီၤဖးလၢပှၤတသ့ၣ်ညါအစုစ့ၣ်အစုထွဲန့ၣ် ကမ့ၢ်ဖိဒံဖိသၣ်ဖိလၢတသ့ၣ်ညါနီၤဖးစုစ့ၣ်စုထွဲ, ပှၤတနီၤန့ၣ် အဲၣ်ဒိး interpret ပှၤတသ့ၣ်ညါစုစ့ၣ်စုထွဲ ပှၤတမ့ၢ်ဒၣ်ပှၤလၢအဒိၣ်တုာ်ခိၣ်ပှဲၤလီၤ. ဘၣ်ဆၣ်က့န့ၣ် မၤတၢ်အၢတသ့ၣ်ညါ, မၤတၢ်ဂ့ၤအီၤဒီးတသ့ၣ်ညါ, တၢ်ဂ့ၤတၢ်အၢအဆၢန့ၣ် နီၤဖးတသ့နီတဂၤ. ပှၤဝ့ၢ်ဖိစးထီၣ်လၢစီၤလိၤစီၤပၤ ပဒိၣ်ပပှၢ်ထံဖိကီၢ်ဖိခဲလၢာ်န့ၣ်န့ၣ် မ့ၢ်ဒၣ်ပှၤအၢပှၤသီခဲလၢာ်လၢတသ့ၣ်ညါစုစ့ၣ်စုထွဲ တၢ်ဂ့ၤတၢ်အၢတဖၣ်လီၤ. အဃိသတးန့ၣ်ဒီး အိၣ်ဝဲတကလးအဘျီ 20 ဒီးအဘျဲၣ်, တကလးအဘျီ 20 ဒီးအဘျဲၣ် ခဲအံၤန့ၣ် ပှၤစဲန့ၣ် သ့ၣ်ညါက့ၤလံ တၢ်ဂ့ၤတၢ်အၢ စုစ့ၣ်စုထွဲန့ၣ် သ့ၣ်ညါက့ၤပီၢ်ယၢ်လီၤက့ၤအသး, ဒီးဆၣ်ဖိကီၢ်ဖိအါအကျဲန့ၣ် ယဲဒၣ်အံၤတသးလီဘၣ်အီၤဘၣ်. ကစၢ်ယွၤသးလီဝဲဒၣ် လၢပှၤခဲလၢာ်ကသ့ၣ်ညါစုစ့ၣ်စုထွဲ တၢ်ဂ့ၤတၢ်အၢကပီၢ်ယၢ်လီၤက့ၤအသး ဒီးကအိၣ်မူလၢတၢ်တီတၢ်လိၤ ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးဒီးမူဝဲ ဒ်သိးဒီးတၢ်စံၣ်ညီၣ်သုတဘၣ်အီၤတဂ့ၤန့ၣ်လီၤ. အဝဲမ့ၢ်ကစၢ်ယွၤအတၢ်တိာ် လၢပှၤဟီၣ်ခိၣ်ဖိ လၢအအၢဝဲသီဝဲ အဃိသတးကစၢ်ယွၤအဲၣ်ပှၤဟီၣ်ခိၣ်ဖိ ဒီးအုၣ်က့ၤခီၣ်က့ၤဝဲအဂီၢ်န့ၣ် ဟဲလီၤဝဲဒၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. လံာ်ယိၤနါသိၣ်လိပဝဲဒၣ်သ့ၣ်တဖၣ်လၢ တဘျီတခီၣ်ပမၤတၢ်သးခုကစီၣ်, ပဆၢပအိၣ်ဒီးသးလၢအဆၢအၢတၢ်သ့ၣ်တဖၣ်အိၣ်ဝဲလီၤ. ဒီးတၢ်အၢတၢ်သီတၢ်ခံးတၢ်နၤသ့ၣ်တဖၣ် ကဘၣ်တၢ်စံၣ်ညီၣ်, ဒီးတၢ်စံၣ်ညီၣ်ဒီးတၢ်သိၣ်ဃီၣ်န့ၣ် ဟဲဒၣ်လၢကစၢ်ယွၤလီၤ. လၢတၢ်န့ၣ်အဃိသတး ပကမၤကစၢ်ယွၤအတၢ်မၤ လၢတၢ်သူၣ်တီသးရၤအပူၤ ဒီးပှၤအၢပှၤသီသ့ၣ်တဖၣ် ကပီၢ်ယၢ်လီၤက့ၤအသးနီၢ်နီၢ်ဒီး ခဲက့ၤဆူကစၢ်ယွၤအအိၣ်ဒီး ပှၤခဲလၢာ်ကမူဘၣ်ဝဲဒၣ်လၢ ယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်